ကဲ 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 နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ. တနံၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်ဖုၣ်ကိာ်တခါ, အနီၢ်ကီၢ်တၢ်ကစီၣ်တခါန့ၣ် ဘၣ်တၢ်ကွဲးလီၤဝဲဒၣ်လၢမဟါတနံၤလံ, ဘၣ်ဆၣ်နာ်က့ဒီးန့ၣ်ဒီး ယတဖးဒုးသ့ၣ်ညါတံၤသကိးသ့ၣ်တဖၣ်ဒံးဘၣ်, ခီဖျိလၢဖဲမဟါတနံၤန့ၣ် အိၣ်ဒီးတၢ်ကစီၣ်လၢအမံၤဟူတခါခံခါနီၤ လၢယရၤလီၤဒုးသ့ၣ်ညါဘၣ် တံၤသကိးသ့ၣ်တဖၣ်လံအဃိန့ၣ်လီၤ. တနံၤညါခီန့ၣ်ဒီး ယဟံးန့ၢ်က့ၤဝဲဒၣ်တၢ်ကစီၣ်တခါအံၤ ဖဲမဟါတနံၤ ယကဟဲတဲပျးဂုာ် တံၤသကိးသ့ၣ်တဖၣ် အဝဲအံၤဘၣ်ထွဲဘၣ်ဃးလိာ်သးဒီးအဝဲလၢထံလီၢ်ကီၢ်ပူၤအတၢ်ကစီၣ်လီၤ. ယိၤတၢ်ကစီၣ်ကွဲးဖျါထီၣ်ဝဲဒၣ်န့ၣ် ယထံၣ်ထဲတခါလီၤ. ထဲ AEC Asian News ကွဲးဖျါထီၣ်ဝဲဒၣ်လီၤ. တၢ်ကစီၣ်သန့လၢအဂၤဖးဒ်ယတထံၣ်ဘၣ်, ကွဲးလီၤဝဲဒၣ်ဖဲမဟါတနံၤ, ဖဲမဟါတနံၤန့ၣ်ဒီး အဝဲဒၣ် 24 သီ, ဖဲ 24 လွံၢ် 2022 အဝဲတၢ်ကစီၣ်ခိၣ်တီတဲဝဲဒၣ်လၢ ทหารกะเหรี่ยง KNU โจมตีเจ้าหน้าที่ อส. กองกำลังบสส เมียนมา พร้อมยึดอาวุธ အဝဲဒၣ်ပယီၤအသုးဂံၢ်ဘါဃီ မ့တမ့ၢ်ဘၣ်ခီ အကဲပၢၤကီၢ်ဃီ မ့တမ့ၢ်ဘၣ် မ့ၢ်အကဲမတၤဒ်လဲၣ်သ့ၣ်ညါဘၣ် ကိးဝဲဒၣ်လၢ ဘစစ အဝဲအံၤန့ၣ် တဲဝဲကီၢ်သူလ့ၤသုးသ့ၣ်တဖၣ်န့ၣ် လဲၤဝၢ်လီၤခးဝဲဒၣ် ပယီၤ ယကကိးညါလၢသုးလီၤ, အဝဲဒၣ်လဲၤခးဝဲဒၣ် ပယီၤအသုး ဘစစ တခါအံၤ, ဝံၤဘျီန့ၣ်ဒီးဟံးန့ၢ်ဝဲဒၣ် ပယီၤသုးသ့ၣ်တဖၣ်အံၤန့ၣ် အတၢ်စုကဝဲၤန့ၣ်လီၤ. အဃိဒီးတမ့ၢ်လၢယတဲတုၤဖဲဘျီ ဆိကမိၣ်သးပှၤကွၢ်တၢ်ကစီၣ်သ့ၣ်တဖၣ်လၢအဝဲဒၣ် မ့ၢ်သ့ၣ်ညါဝဲဒၣ် ဘစစ တခါအံၤန့ၣ် အဝဲကဟဲ comment ဒီးပာ်ဖျါထီၣ်ဝဲဒၣ်လီၤနီၤ. ဝံသးစူၤ မၤစၢၤယၤတစဲးဖိတဘျီဘျီန့ၣ်ဒီး ယဲဒၣ်လၢန့ၣ်ပၤ ယတသ့ၣ်ညါတၢ်ခဲလၢာ်စ့ၢ်ကီးဘၣ်. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤနီၤ, တဲဝဲဒၣ်လၢဖဲ 24 လွံၢ် 2022 နီၤ တၢ်လီၢ်တၢ်ကျဲခီန့ၣ် ယိၤဒီးပယီၤအကီၢ်ဆၢတဲဝဲဒၣ်ဒ်န့ၣ်, ဝံၤဘျီန့ၣ် ကွဲးကဒီးဝဲဒၣ်လၢ ကီၢ်သူလ့ၤအသုးတဲဝဲဒၣ်နီၤ, လၢယိၤကျိာ်ကွဲးဝဲဒၣ် กองกำลังทหารกะเหรี่ยง กองพันที่ 27 กองพลที่ 6 กองพันที่ 27 န့ၣ် ဆိကမိၣ်သးကမ့ၢ်ဝဲဒၣ်လၢသုးရ့ၣ်နီၤ, သုးရ့ၣ် 27 တဲဝဲသုးက့ဃု လၢအမ့ၢ်ဝဲဒၣ် KNLA နီၤ လၢယိၤကိးဝဲဒၣ်လၢ กองกำลังแห่งชาติกะเหรี่ยงอิสระ နီၤ ကွဲးဝဲဒၣ်ဒ်န့ၣ်, တဲဝဲဒၣ် KNLA အသုးသ့ၣ်တဖၣ်အံၤန့ၣ် အဝဲဒၣ်ပာ်ဖှိၣ်ထီၣ်ဝဲအသုဝဲသ့ၣ်တဖၣ်န့ၣ် အသးခဲလၢာ် 12 ဂၤနီၤ, တၢ်ကစီၣ်န့ၣ်ကွဲးဝဲဒၣ်ထဲ 12 ဂၤလီၤနီၤ, ကီၢ်သူလ့ၤအသုးနီၤ, သုးရ့ၣ် 27 သုးက့ဃုအံၤန့ၣ် ပာ်ဖှိၣ်ထီၣ်ဒၣ်ပှၤခဲလၢာ် 12 ဂၤန့ၣ် နုာ်လီၤခးဝဲဒၣ် နီၤ ပယီၤအသုးအတၢ်လီၢ် ကိးဝဲဒၣ်လၢ ဘစစ အတၢ်လီၢ်, ယိၤကိးဝဲဒၣ် ซึ่งเป็นฝ่ายปกครองของเมียวดี တဲဝဲဒၣ် မြဝတီ အပှၤဘၣ်မူဘၣ်ဒါလီၤ တဲဝဲဒၣ်ပှၤသ့ၣ်တဖၣ်အံၤန့ၣ် လၢကညီကီၢ်ပူၤတကပၤန့ၣ်လီၤ. တၢ်လီၢ်ဃီန့ၣ် ပှၤကညီကိးဝဲဒၣ်လၢမဲၢ်တီၤတလ့ တၢ်လီၢ်လၢအဝဲဒၣ် ပပှၤလဲၤခးသုဝဲသ့ၣ်တဖၣ်အံၤန့ၣ် အိၣ်ဝဲဒၣ်ဖဲမဲၢ်တီၤတလ့ လၢအအိၣ်လိၤလီၤအသးဒီးလၢယိၤကီၢ်န့ၣ် ကိးဝဲဒၣ်လၢ บ้านไร่ดอนชัย หมู่ที่ 6 ตำบลแม่กุ อำเภอแม่สอด จังหวัดตาก အဝဲန့ၣ် မဲၢ်တီၤတလ့ ဖဲ ဘစစ သ့ၣ်တဖၣ်အံၤအတၢ်လီၢ်အံၤန့ၣ် အိၣ်လိၤလီၤအသးဒီးယိၤအသဝီန့ၣ် ကိးဝဲဒၣ်လၢ บ้านไร่ดอนชัย ဖဲန့ၣ်အခါန့ၣ် တဲဝဲဒၣ် ကီၢ်သူလ့ၤအသုးခဲလၢာ် 12 ဂၤန့ၣ်ဒီး နုာ်လီၤခးဝဲဒၣ် ပယီၤအသုးသ့ၣ်တဖၣ်အံၤန့ၣ် သူတၢ်ဆၢကတီၢ်တယံာ်ဘၣ် ဒီပုၢ်ဒီဝဲၢ်သ့ၣ် ထဲ 2 မံးနံးလီၤ. ယိၤတၢ်ကစီၣ်ကွဲးဝဲဒၣ်လၢ ใช้เวลาในการปะทะกันประมาณ 2 นาที 2 ပနံးလီၤ တမ့ၢ်န့ၣ်မံးနံး 20 ဘၣ်. အဃိသတးဒီးန့ၣ် တုၤမ့ၢ်လၢတဲဝဲဒၣ်ကီၢ်သူလ့ၤလဲၤခးဝဲဒၣ်တၢ်ဒူၣ်ဘျီ ဆိကမိၣ်သးခီဖျိလၢကမ့ၢ်ဝဲဒၣ် ပှၤသ့ၣ်တဖၣ်လၢတခီဖျိဘၣ်တၢ်ဒုးတၢ်ယၤဘၣ်ခီတဲတဘၣ်ဘၣ်. တၢ်ကစီၣ်တဲဝဲဒၣ်လၢ ဘစစ သ့ၣ်တဖၣ်န့ၣ် တၢၤဝဲဒၣ်ထံၣ်န့ၣ် စံၣ်ဝဲဒၣ်န့ၣ် အခီပညီ စံၣ်ဖျိးကွံာ်ဝဲဒၣ် လၢအသုဝဲသ့ၣ်တဖၣ်အတၢ်လီၢ်တၢ်ကျဲန့ၣ်ဒီး အကျိအဝးမးကၠီၤဝဲဒၣ်တချုးဘၣ် တၢ်ကစီၣ်တဲဝဲဒၣ်ဒ်န့ၣ်. ယိၤကွဲးဝဲဒၣ်ဒ်အံၤ เจ้าหน้าที่ อส. หรือกองกำลัง บสส ดังกล่าวได้วิ่งหลบหนีออกจากจุดตรวจ တဲဝဲ အတတၢ်ဒုးလီၤတံၢ်လီၤ ပှၤလဲၤဝဲလီၤခးနၤထးထးထးယါန့ၣ်ဒီး မ့ၢ်နၤဂ့ၤယၤဂ့ၤ ဆိကမိၣ်သးလၢပတအိၣ်ခိးတဂၢၢ်ဆၢဘၣ် ကနၣ်ဒီးဝဲ အမိၢ်မ့ၢ်တလိၤဘၣ်ဒီး နၤဘၣ်စံၣ်ယၤဘၣ်စံၣ်လီၤ အဃိသတးန့ၣ်ဒီး လၢတၢ်ပျံၤလီၤအသးသမူနီၤ အသးသမူကအိၣ်တ့ၢ်သးသမူကဟးဂီၤဘၣ်ဖုးအဃိသတးဒီး ဘၣ်စံၣ်ဝဲဒၣ်လီၤ. အဃိသတးန့ၣ် ခီဖျိလၢအသုဝဲသ့ၣ်ဘၣ်စံၣ်ဝဲဒၣ်ဘျီန့ၣ် ယိၤတၢ်ကစီၣ်တဲဝဲဒၣ်လၢ ทำให้กองพัน 27 สามารถตรวจยึดอาวุธ RPG ได้หนึ่งกระบอก တဲဝဲဒၣ် ပ ปืนเล็กยาวคาร์บิน จำนวนหนึ่งกระบอก ปืนลูกซองห้านัด จำนวนสามกระบอก กระสุนปืน ค.60 จำนวนสองนัด และกระสุนลูกซอง จำนวนหนึ่ง တဲဝဲဒၣ်ဒ်န့ၣ်နီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်တၢ်စုကဝဲၤနီၤ လၢသုးရ့ၣ် 27 သုးက့ 6 အပှၤသ့ၣ်တဖၣ်မၤန့ၢ်ဝဲဒၣ်လၢပယီၤ ဘးစစးတခါအံၤအအိၣ်န့ၣ် န့ၢ်ဘၣ်ဝဲဒၣ် RPG န့ၣ် တကျီၣ်တခါ, ဝံၤဘျီန့ၣ်ဒီး ခါဘဲန့ၣ်တခါ, ဝံၤဘျီန့ၣ် ကျိဘီးကါ ခဲလၢာ်န့ၣ်နီၤ သၢခါ, ဝံၤဘျီန့ၣ်ဒီး 60 မမ န့ၣ် အချံခံဖျၢၣ်, ဝံၤဘျီန့ၣ် ကျိချံအဂုၤအဂၤသ့ၣ်တဖၣ်တနီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ကဒီးဝဲဒၣ်ပပှၤသ့ၣ်တဖၣ် အတၢ်ဟူးတၢ်ဂဲၤတဘျီကဒီးနီၤ. ဘၣ်မနုၤဃိသတးလဲၣ် ယဆိကမိၣ်ဝဲအံၤမ့ၢ်တၢ်ဂ့ၤလီၤ. ပှၤသ့ၣ်တဖၣ်န့ၣ် ဟဲဆီလီၤသးလၢပလီၢ်ပကျဲနီၤ, ဟဲဆဲးလဲၤဆဲးဘူးသး ဟဲထၢတၢ်ခိတၢ်သွဲ ဟဲမၤပျံၤမၤဖုးပပှၤကလုာ်သ့ၣ်တဖၣ်နီၤ, ပှၤလၢအစံၣ်ထီၣ်စံၣ်လီၤသ့ၣ်တဖၣ် အနီၢ်ကီၢ်န့ၣ် တၢ်လၢယအဲၣ်ဒိးတဲန့ၣ် အဝဲအံၤမ့ၢ်ဝဲဒၣ်ကညီကီၢ်နီၤ, တၢ်ခွဲးတၢ်ယာ်အိၣ်လၢပကဘၣ်ပၢလီၤ ပကဘၣ်အံးထွဲကွၢ်ထွဲ, ပမၢလၢပှၤလၢပတသ့ၣ်ခီၣ်သ့ၣ်ညါဘၣ်သ့ၣ်တဖၣ် တဲတၢ်ကကျိာ်တဒ်သိးဒီးပှၤသ့ၣ်တဖၣ်ဘၣ် ဟဲဟံးန့ၢ်ဝဲဒၣ် ဟဲပၢဆှၢတၢ် ဟဲခိးထၢတၢ်ခိတၢ်သွဲတၢ်တခါအံၤကနၣ်တဘၣ်ဘၣ် အဝဲအံၤတဂ့ၤလီၤ. ယဆိကမိၣ်ဆၢကတီၢ်ဘၣ်လံနီၤ လၢပကဘၣ်မၤလီၤမၢ်ကွံာ်အီၤ တဘျီတဖျၢၣ် တဘျီတဖျၢၣ် ဘၣ်မနုၤဃိသတးလဲၣ် အဝဲအံၤ ပကဘၣ်နာ်လီၤတံၢ်လီၤဆဲးတခါလၢအဝဲအံၤမ့ၢ်ဝဲဒၣ်ပတၢ်လီၢ်တၢ်ကျဲ ပတၢ်ပၢ ပဒ့ပီးလီၢ် ပဒူသဝီ ပခူပဝ့ၢ် အဝဲန့ၣ် အလီၢ်အိၣ်ဝဲဒၣ်လၢပကဘၣ် ဝံသးစူၤနီၤ ဖဲမုၢ်ကီၢ်တဲတဲတၢ်ဒီး ယ camera တဖျၢၣ်ဝဲလဲၤလီၤပံာ်ကဒါက့ၤကနၣ်တသ့ဘၣ်နီၤ. အဃိသတး ယကမၤကတၢၢ်ကညီ အဝဲဒၣ် တချုးလၢမၤကတၢၢ်ဒံးဘၣ် ယကကတိၤ ပိာ်ထွဲကညီခံတစဲးဖိနီၤ. ဘၣ်ထွဲဘၣ်ဃးလိာ်သးဒီး တၢ်တဲလၢယတဲမုၢ်ကီၢ်န့ၣ်ဒီး အဝဲ ပတၢ်လီၢ်တၢ်ကျဲသ့ၣ်တဖၣ်အံၤနီၤ အလီၢ်အိၣ်ဝဲဒၣ်လၢပကဘၣ်မၤန့ၢ်က့ၤအီၤ အဝဲအံၤဒီး ပဘၣ်စံးဘျုးစံးဖှိၣ်က့ၤ ပပှၤ 12 ဂၤနီၤ ပသိၣ်ဒူ လၢအသုဝဲသ့ၣ်တဖၣ်ဘူၣ်တၢ်ဂ့ၤမးနီၤ စံးဘျုးဘၣ်သုဒိၣ်မး လၢသုတၢ်ဖံးတၢ်မၤတဘျီညါဒီး လီၤစံးပတြၢၤဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်ကစီၣ် ဖုၣ်ဖုၣ်ကိာ်ဖိတခါ လၢယတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ် ယိၤတၢ်ကစီၣ်ကွဲးဝဲဒၣ် သုးရ့ၣ် 27 သုးက့ 6 အတၢ်ဖံးတၢ်မၤန့ၣ်လီၤ. ယ translate န့ၢ်သုမ့ၢ်ကမၣ်ဝံသးစူၤနီၤ တၢ်ယိၤကိးဝဲဒၣ်လၢ กองพัน 27 ဒီး ယဆိကမိၣ်ကမ့ၢ်လၢသုးရ့ၣ် 27 လီၤ. กองพัน န့ၣ် ဆံးနီၣ်ဒံး အဝဲဒၣ် กองพล กองพล ခီန့ၣ် သုးက့နီၤ သုးက့အဖီလာ်ဒီးကမ့ၢ်သုးရ့ၣ်လီၤ. ယတဲမ့ၢ်ကမၣ်တမံၤဒီးဝံသးစူၤနီၤ အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်လၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.